တၢ်ဘျုးဒိၣ်မးလၢ ယွၤပှၤဂီၢ်မုၢ်လၢအအိၣ်လၢ Zoom ဒီးလၢ Facebook live stream သ့ၣ်တဖၣ်ဒ်ကမ့ၢ်ဝဲဒၣ် ဟါလၢအဂ့ၤဧါ, နၤလၢအဂ့ၤဧါ, ဆၢဂ့ၤဆၢဝါလိာ်သကိးပသးစ့ၢ်ကီးလီၤ. နီၢ်နီၢ်တခီဒ်တဂီၤညါအံၤ တမ့ၢ်လၢ တၢ်ခွဲးတၢ်ယာ်လၢယကဘၣ်အုၣ်ယသးယဂီၢ်ဘၣ်, မ့ၢ်ဝဲဒၣ်ပတံၤတဂၤအတၢ်ခွဲးတၢ်ယာ်လီၤ. ဘၣ်ဆၣ်ခီဖျိလၢ တၢ်အိၣ်ဆူၣ်အိၣ်ချ့တဘၣ်လီၢ်ဘၣ်စးဒီးအီၤအဃိဒီး မၤနံၤအခီသရၣ်ဒိၣ်တဲယၤ လၢအုၣ်နသးလၢတၢ်လဲၤခီဖျိဖိတစဲးအဃိဒီး မုၢ်ဂီၤနၣ်ရံၣ်အံၤ ပကအိၣ်သကိးလီၤပသးဒ် ပှၤပၢၤလီၢ်ဆ့ၣ်နီၤဖးဖျါဒၣ်ဝဲဒၣ်လံာ်စီဆှံခံဆၢ လၢအမ့ၢ်ဝဲဒၣ်ကတိၤဒိအဆၢဒိၣ် 29 အဆၢဖိ 1 ပသ့ၣ်ညါအီၤလီၤ. ဒီးခံဆၢတဆၢလၢအမ့ၢ်ဝဲဒၣ် ခံမိၤၡ့အဆၢဒိၣ် 27 အဆၢဖိ 20 ဖဲန့ၣ်န့ၣ်ပာ်ဖျါဝဲဒၣ် သ့ၣ်စၢ်ယံးအသိစီ, တၢ်လၢသ့ၣ်စၢ်ယံးအတၢ်န့ၣ် အဝဲမးဒိၣ်မး, ဒိလီၤဝဲဒၣ်လၢတနံၤညါအံၤ ပှၤခရံာ်ဖိသ့ၣ်တဖၣ်န့ၣ် အဝဲအခိၣ်မးဒိၣ်မး. အဃိန့ၣ် တၢ်လၢသ့ၣ်စၢ်ယံးအတၢ်န့ၣ် နကမၤန့ၢ်အသိစီအဂီၢ်န့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်လၢအမးန့ၢ်အီၤသပှၢ်ကတၢၢ်လီၤ. ဒီးတုၤတၢ်လၢအမးန့ၢ်အီၤတိၢ်ဘျဲးအီၤတဘျီဃီန့ၣ် အဝဲအသိစီထီၣ်ဝံၤဒီးကပီထီၣ်လီၤ. အဃိတနံၤညါအံၤ ပဝဲပအိၣ်လၢကီၢ်ပယီၤသ့ၣ်တဖၣ်, ပှၤခရံာ်ဖိအိၣ်လၢကီၢ်ပယီၤသ့ၣ်တဖၣ် ယနၢ်ပၢၢ်လၢအခိၣ်မး, ဘၣ်ဆၣ်တနံၤညါအံၤ ကစၢ်ယွၤကတဲာ်ကတီၤဃာ်န့ၢ်အီၤထံကီၢ်ခိၣ်နၢ်လၢအမးန့ၢ်အီၤလီၤ. အဃိန့ၣ် ယနၢ်ပၢၢ်လၢတၢ်မူထီၣ်ဂဲၤထီၣ် ကမၤအသးလၢကီၢ်ပယီၤအပူၤသပှၢ်ကတၢၢ်လီၤမ့ၢ်နီၤ. အဝဲအံၤဒ်န့ၣ် မ့ၢ်တၢ်ကမၤအသးသပှၢ်ကတၢၢ်လီၤ. အဃိတနံၤညါအံၤ ဘၣ်ဃးဒီးတၢ်အုၣ်သးအဆိကတၢၢ် အဲၣ်ဒိးတဲသူၣ်ဘီၣ်သးစၢ်သ့ၣ်တဖၣ်နီၤ. တုၤလၢပကဲထီၣ်သူၣ်ဘီၣ်သးစၢ်ဝံၤန့ၣ် ပအဲၣ်ဒိးထီၣ်ဖိထီၣ်မါကိးဂၤဒဲးလီၤ. ယနီၢ်ကစၢ်ဒၣ်ယဲစ့ၢ်ကီး ထံကီၢ်တၢ်အုၣ်သးတဲဝဲဒၣ်, တၢ်အိၣ်ဖှိၣ်တၢ်ဘျၢစ့ၢ်ကီးတဲဝဲဒၣ်, ပိာ်ခွါဖိန့ၣ် 18 န့ၣ် မ့ၢ်တပှဲၤထီၣ်န့ၣ် ထီၣ်ပှၢ်တသ့ဘၣ်, ဖျီသးတသ့ဘၣ်. ဒီးလၢယတပှဲၤထီၣ် 18 နံၣ်ဒံးအခါန့ၣ် ယအိၣ်ခီ 18 နံၣ်လီၤ. ဘၣ်ဆၣ်သနာ်က့န့ၣ် ယတပာ်ဖှိၣ်ဃာ်တၢ်နီတမံၤဘၣ်. တၢ်ဖံးတအိၣ် တၢ်မၤတအိၣ်, အိၣ်ကၠိဒီးတဖးလံာ်ဖးလဲၢ်, လဲၤကနုာ်လဲၤကပၤ, ယခီလီၤ 18 နံၣ်လီၤ. 18 နံၣ်ပှဲၤထီၣ်ယသးဟံးယမါလီၤ. ဒီး 18 နံၣ်ပှဲၤထီၣ်ယဟံးယမါလီၤ, ယဟံးယမါလီၤ. ဒီးစးထီၣ်လၢဟံးမါဒီး ဆိကမိၣ်ပဟံးမါတၢ်ကမုာ်ဧါ, တၢ်နတစူးဃာ်ကျိၣ်စ့, နတၢ်ဖံးတအိၣ်တၢ်မၤတအိၣ် တၢ်ကလဲၤမုာ်ဒ်လဲၣ်. တမုာ်နီတစဲး. မါဒီးတဲနၤလၢ ယဟံးနၤအဃိ ယတၢ်အိၣ်မူကဲထီၣ်ဒ်အံၤ, ဟ့ၣ်, က့ၤဂၤလၢမိၢ်ပၢ်ဟံၣ်တၢ်ကလးအီၣ်, လဲၤလၢမံၤပှၢ်ဟံၣ်လဲၤတဘူၣ်, ကဲ, ပတၢ်မၤဒ်လဲၣ်. စးထီၣ်ဖဲန့ၣ်ဝံၤန့ၣ် ပဃုတၢ်ထူၣ်ဖျဲးအကျဲဒ်လဲၣ်. ပဃုတၢ်ထူၣ်ဖျဲးအကျဲစးထီၣ်ဝဲဒၣ်လၢတၢ်အီၣ်တၢ်အီတစဲးဖိတစဲးဖိသ့ၣ်တဖၣ်လီၤ. ပတအဲၣ်ဒိးဟဲက့ၤလၢဟံၣ်လၢၤဘၣ်. ပအိၣ်ဒၣ်ပမဲာ်ဖိမုၢ်ရံၣ်ဒီးမုာ်ဘၣ်ပှၤ, ပဟးမံဘၣ်လၢကျဲကပၤန့ၣ် ဂၤတၢ်မုာ်ဘၣ်ပှၤ, ပမ့ၢ်ဟဲက့ၤလၢဟံၣ်တၢ်ကလးအီၣ်ဘၣ်တခါ, နီၢ်, တၢ်လၢပမါန့ၣ် ဝဲမၤသးဒ်သိးမံၤစဲးလီၤ. သီဒံးအခါန့ၣ် အကလုၢ်ဖိညဲး စဲးတၢ် engine ညဲး, လီၤလံၤထီၣ်န့ၣ် အဝဲ engine သီဒိၣ်ထီၣ်ဒိၣ်ထီၣ် အီၣ်သိကၠၢထီၣ်ကၠၢထီၣ်, အဆင်တပြေဘၣ်နၤနီၢ်ဖိသ့ၣ်, ဒီးမၤတဘၣ်ဘၣ်, ဒီးက့ၤလၢဟံၣ်ဒီးက့ၤတမုာ်ဘၣ်, ဒီးတၢ်အိၣ်မူန့ၣ်ခီဖျိဒ်န့ၣ်လီၤ. ဒီးခီဖျိလၢတၢ်လဲၤကနူၤကပၤဒ်န့ၣ်အဃိဒီး တၢ်သိၣ်ဃီၤ ဒ်ကတိၤဒိ 29 တဲဝဲဒၣ်အသိးလီၤ. ကစၢ်ယွၤန့ၣ် အဖိလၢအအဲၣ်ဝဲန့ၣ် လၢအဃုထၢဝဲအမုၢ်နံၤန့ၣ် ကကိးက့ၤဝဲတုၤလၢအအိၣ်န့ၣ် အဝဲသိၣ်ဃီၤဝဲလီၤနီၤ. ဒီးယဒိးန့ၢ်ဘၣ်တၢ်ခွဲးတၢ်ယာ် ယလဲၤဘၣ်လၢပှၤထံပှၤကီၢ် ဒီးတၢ်တဘၣ်လီၢ်ဘၣ်စးဘၣ်, ဒီးယဟဲက့ၤကတၢ်ထီက့ၤလၢဘီကီၢ်, ဒီးယအိၣ်လၢဘီကီၢ်အခါန့ၣ် ယဒိးန့ၢ်ဘၣ်တၢ်မၤလၢပှၤမၤချိၣ်, ပှၤမၤချိၣ်ဒီးအံၤ ပင်လယ်စာသ့ၣ်တဖၣ်, ဒီးယမၤတၢ်ဖဲန့ၣ်လီၤ. ဒီးမုၢ်နၤခီပဘၣ်မၤတၢ်လၢမုၢ်နၤခီ, ဒီးပပှၤကဲဒိၣ်န့ၣ် အဝဲမုၢ်နၤခီန့ၣ် မ့ၢ်က့ၤထီၣ်မံန့ၣ် အဝဲအသိလ့ၣ်န့ၣ် တခးတပာ်န့ၢ်ဘၣ် တခးဝဲသီၣ်ဘၣ် ပာ်တ့ၢ်ဝဲဒၣ်ဒီးသီၣ်ဒ်န့ၣ်ကိးဘျီဒဲးလီၤ. ဒီးအဝဲသ့ၣ်ပမၤသကိးတၢ်န့ၣ် ပအိၣ်သကိးတၢ်လီၤ ပှၤလၢအချံး ပမၤတၢ်လၢအဆဲးအဆဲး ပမၤတၢ်တနီၤအိၣ်ဘှံးတနီၤ ဒီးဖဲပအိၣ်ဒၣ်အခါ ပတဲလီၤပသး မတၤလဲၤမီပှၤကဲဒိၣ်အသိလ့ၣ်ဘူးလဲၣ်. အဝဲန့ၣ် ပဆဲးခွဲးလီၤပသးတဂၤတဂၤ, အဝဲန့ၣ်မ့ၢ်တၢ်ထီဘၣ်ယသးဒ်လဲၣ်တဲတဘၣ်ဘၣ်, ယတဲအီၤယကလဲၤမီ, ဒီးယလဲၤမီလီၤ. ယစးထီၣ်မီန့ၣ် ယကွၢ်ကျဲန့ၣ်ဖျါခံဘိခံဘိ, ကါလၢယမဲာ်ညါန့ၣ် ဖျါခံခိၣ်ခံခိၣ်, ဖဲကျဲဖျၢၣ်တဘိန့ၣ် ကျဲအဘၣ်န့ၣ် တီတဘၣ်လၢၤ. ဒီးလၢတၢ်တဆၢမုၢ်လၢ်ပူၤလီၤ တုၤလၢကျဲအကွ့ၢ်, အန့ၣ်မုၢ်နၤခီ 12 နၣ်ရံၣ်နီၤ, ဘၣ်ဆၣ်ပှၤထံပှၤကီၢ်န့ၣ် မုၢ်နၤခီနာ်က့ ပှၤဟး 12 နၣ်ရံၣ် ဒီတနၤလီၤ ပှၤဟးလီၤနီၤ. ဒီးဖဲယကွ့ၢ်တဘျီဃီန့ၣ် ယနၢ်ဟူတၢ်သီၣ်ဒ်သိးကါတၢ်အံၤလီၤသး, ဒီးယဆိကမိၣ်လၢအအံၤဒ်ပှၤကါတဲာ်ထီၣ်သးတဂၤဂၤလံ, ယဲနာ်က့မ့ၢ်ယကတဲဆံးလဲၣ်, ယတဲဒ်န့ၣ်ဝံၤဒီး ယမီသိလ့ၣ်တခိၣ်တလဲၤလၢၤဘၣ်, တလဲၤလၢၤဘၣ်ဒီးပှၤ, ယဆိကမိၣ်ယသးကစံၣ်လီၤကွၢ်ခါန့ၣ် ပှၤအိးထီၣ်ပဲတြီဒီးပှၤဟဲဖီၣ်ယၤ, ယစံၣ်လီၤဘၣ်မး, ယတဲဘၣ်လၢဘီဘ့ၣ်ကါအခံန့ၣ်နီၤ ယတၢ်ကိၢ်တၢ်ဂီၤတခါအံၤတကးအီၤဘၣ်နၤ, ပှၤကဲဒိၣ်အကါအီၤန့ၣ် ကါလၢအပှ့ၤဒိၣ် BMW နီၤ, ဒီးတၢ်ကီတၢ်ခဲဒုးဘၣ်ယၤဒိၣ်မးလံ, အန့ၣ်ဘၣ်န့ၣ်ဒီး လဲၤဆူကပိာ်ပူၤလီၤ, မၤတဘၣ်ဘၣ် ဃ့ဘါထုကဖၣ်, ဃ့ဘါထုကဖၣ်ဒီးမဲာ်ထံမဲာ်နိလီၤ, ခံသီတခီဒီးကစၢ်ယွၤဒိကနၣ်, ဒိကနၣ်ဝဲဒီးမၤထူၣ်ဖျဲးယၤလီၤ, ပှၤကဲဒိၣ်န့ၣ် တဲတဘၣ် ကစၢ်ယွၤမၤသးဒ်လဲၣ်တဲတဘၣ်ဘၣ်နီၤ, ကစၢ်ယွၤထိးဘၣ်အသးဒီးအဝဲ လဲၤရ့ထီၣ်က့ၤယၤ အုၣ်ခီၣ်က့ၤယၤ အကျိၣ်အစ့လၢအအါဒိၣ်မးလီၤ. ဘၣ်ဆၣ်သနာ်က့ဒီး ယထူၣ်ဖျဲးဘၣ်လၢတၢ်ခဲလၢာ်, ဒီးအဝဲတဟံးလၢယၤတၢ်မၤလၢၤဘၣ်, တဲယၤနၤဒီးယၤပထံၣ်လီၤပသးခဲအံၤကတၢၢ်လီၤ ကွၢ်ယမဲာ်တမုာ်လၢၤဘၣ်, ဒီးတလိၣ်ဘၣ် စံးဘျုးအီၤဝံၤဒီးယဟးထီၣ်တၢ်မၤလီၤ. ဒီးတၢ်မၤတအိၣ်ကျိၣ်စ့တအိၣ်ဘၣ်, ကျိၣ်စ့တအိၣ်အခါဒီးနၢ်ဖိလိၤလီၤ, ဖးလံာ်စီဆှံဘါယွၤ, လဲၤအိၣ်လၢတံၤသကိးအဒၢး, တၢ်မၤတအိၣ်ဘၣ် ဃ့ဘါထုကဖၣ်, ဒီးတယံာ်ဘၣ် ဒိးန့ၢ်ဘၣ်တၢ်မၤတခါ လၢပှၤမၤညၣ်ဒၢ စက်ရုံဖးဒိၣ်, မူဒါအီၤန့ၣ် ညၣ်သံသိလၢပှၤဟဲဆှၢအီၤလၢပီၣ်လဲၣ်ပူၤသ့ၣ်တဖၣ်လၢကါဖးဒိၣ်န့ၣ် ပဘၣ်ရွှ့ၣ်အီၤ ပဘၣ်ပာ်လီၤလၢတၢ်အန့ၣ် ဘီန့ၣ်ပဘၣ်လဲၤဆှၢန့ၢ်အီၤ, ဒီးပမၤတၢ်မၤဝဲန့ၣ်လီၤ. ဘၣ်ဘျုးဘၣ်ဖှိၣ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဘီန့ၣ် ဒ်ထွံၣ်အမဲာ်က့ၣ်လီၤ အဝဲက့ၤက့ၤက့ၤလီၤ. တၢ်ပ့ၤနီၣ်က့ၤတၢ်အၢၣ်လီၤဒီးကစၢ်ယွၤနီၤ, တၢ်ပ့ၤနီၣ် တဆၢမုၢ်လၢ်ဘၣ်အပူၤလီၤ. ယခီၣ်တပျၢ်ယလီၤတဲာ်, ယယီၢ်ဒ့ဆါ, ယတူၢ်ဘၣ် 3 လါ, 3 လါအတီၢ်ပူၤ, တၢ်နးဒိၣ်မးလီၤ. ဃၣ်သးတန့ၢ်ဘၣ်. ကဃၣ်သးတဘျီတဘျီဂီၢ်န့ၣ် မဲာ်ထံမဲာ်နိယွၤလီၤ. ဘၣ်ဆၣ်သနာ်က့ဒီး 3 လါပှဲၤထီၣ်ဘီန့ၣ် ကစၢ်ယွၤဒိကနၣ်ယတၢ်ထုကဖၣ်, ဒီးမၤဘျါက့ၤယၤ မၤဘျါက့ၤယၤဝံၤဒီး ယမၤတၢ်မၤလၢအဃၢအစူၣ်ဒုးတန့ၢ်လၢၤဘၣ်. ယတဲကစၢ်ယွၤလီၤ. ဒီးကတဲာ်ကတီၤအီၣ်ဃိအီန့ၢ်ယၤတၢ်ဖံးတၢ်မၤ, အန့ၣ်ဘၣ်ဒီး ယနၢ်ဟူ ယသကိးဟဲတဲယၤတၢ်မၤတခါ, တၢ်မၤတခါန့ၣ်တဲဝဲဒၣ်, နကွဲးယိၤကျိာ်ဖးယိၤကျိာ်ကဘၣ်ဘၣ်, နကဘၣ်မၤ computer အခြေခံ န့ၣ်ကဘၣ်ဘၣ်, ဒီးပှၤမၢနၤအလီၢ်န့ၣ် နလဲၤတၢ်ကဘၣ်သ့ ကဘၣ်ကဲ ဒီးအဘီဒီးယလဲၤဆှၢဒီးတၢ်မၤလီၤ. ယလဲၤဆှၢဒီးတၢ်မၤဒီး ယမၤန့ၢ်ဘၣ်တၢ်မၤလၢရူလၢ NGO တခါလီၤ. ဒီးယမၤဘီဒီး တၢ်မၤတခါ ဘၣ်ဘျုးဖးဒိၣ် ဘၣ်ဆိၣ်ဂ့ၤဖးဒိၣ်လီၤ. ကစၢ်ယွၤအဲၣ်ယၤလီၤ. ဆိၣ်ဂ့ၤဒိၣ်ထီၣ်ဒိၣ်ထီၣ်ဘီဒီး ဒ်သိးမုၢ်ကၢၢ်ပတဲလီၤ. တၢ်လၢထွံၣ်အမဲာ်က့ၣ်ဝဲက့ၤက့ၤက့ၤလီၤ. က့ၤက့ၤက့ၤလီၤ. ကစၢ်ယွၤန့ၣ်အဲၣ်ပှၤလီၤ. ကစၢ်ယွၤန့ၣ်ပျၢ်ပှၤလီၤ. က့ၤကနူၤကပၤက့ၤလီၤ. ကနူၤကပၤတစဲးတစဲးဝံၤအါထီၣ်အါထီၣ်အါထီၣ်. ဖဲန့ၣ်အခါဘီန့ၣ် ယမါန့ၣ် အိၣ်ဒီးအဟုအသးလၢယဖိမုၣ်, ဒီးဖဲ 4 လါဘျဲၣ် 5 လါဘီန့ၣ် ဒိကွၢ် လဲၤစမ်းသပ်ကွၢ်ဘီန့ၣ် ကသံၣ်သရၣ်တဲဝဲဒၣ်လၢ ဖိဝဲအံၤဒုး အန့ၣ်အက့ၢ်အဂီၤတပှဲၤဘၣ်, ဒီးအထူၣ်တဘၣ်လီၢ်ဘၣ်စးဘၣ်. အဃိန့ၣ်တဘၣ်ဟံးအီၤတဂ့ၤ, နဟံးအီၤတသ့ဘၣ်, နကဘၣ်ကွဲးထုးထီၣ်ကွံာ်အီၤလီၤ. ဒီးမ့ၢ်ဘၣ်ကွဲးထုးထီၣ်ဒ် ပသးကမၤအံၤလဲၣ်, တၢ်လၢာ်ဘူၣ်လၢာ်စ့ၤအါဒိၣ်မးလီၤ, တၢ်တအိၣ်ဒီးပှၤဘၣ်. အန့ၣ်တဘျီဒီးပဒီမါအခံအမၤတဘၣ်ဘၣ်, အိၣ်လၢဃ့ဘါထုကဖၣ်လီၤ, တဲလီၤ, ကမ့ၢ်လီၤ ပကစၢ်ယွၤသိၣ်ဘၣ်လီၤ လၢပတၢ်ကမၣ်အဃိလီၤ. ဒီးစးထီၣ်ဖဲန့ၣ်န့ၣ် 5 လါတုၤလီၤလၢဖိအိၣ်ဖျဲၣ်လီၤ. ဒီးပတအိၣ်ဖျဲၣ်လၢၤဘၣ်, ပှၤတဒုးအိၣ်ဖျဲၣ်ဘၣ်, ပှၤတဟံးပှၤမူဒါဘၣ် လၢထံအကီၢ်, အဝဲမါန့ၣ်ဟဲက့ၤလၢကီၢ်ပယီၤ, ဒီးဟဲက့ၤအိၣ်ဖျဲၣ်ဒၣ်ဝဲလၢသဝီလီၤ, ဟဲက့ၤအိၣ်ဖျဲၣ်ဒၣ်လၢယဝဲၢ်မုၣ်ပှၤလၢအဒုးအိၣ်ဖျဲၣ်တၢ်လီၤ. ဒီးလၢကစၢ်ယွၤအဘျုးအဖှိၣ်အဃိလီၤ, အိၣ်ဖျဲၣ်ဘၣ်ယဖိမုၣ်ဖိ က့ၢ်ဂီၤ 7 လါ, က့ၢ်ဂီၤတဟါမၢ်နီတခါဘၣ်, ဘၣ်လီၢ်ဘၣ်စးကိးခါဒဲးလီၤ. ဒီးသးခုလီၤ, စံးဘျုးကစၢ်ယွၤဒိၣ်မးလီၤ. ဘၣ်ဆၣ် 2 လါ 3 လါလီၤ, က့ၤကနူၤကပၤက့ၤယၤလီၤ. က့ၤကနူၤကပၤက့ၤလီၤ. က့ၤကနူၤကပၤက့ၤဝဲန့ၣ် ယမၤကမၣ်ဘၣ်တၢ်တခါခံခါဝဲန့ၣ် လၢယတၢ်မၤလီၢ်မုၢ်ကီၢ်န့ၣ် ပှၤတဟံးလၢယၤဘၣ်, ပှၤတသးလီလၢယၤဘၣ်. ဘၣ်ယဃုတၢ်မၤတပူၤမးတဘၣ်လၢၤ, ယဃုတၢ်မၤတပူၤမးတဘၣ်လၢၤဘၣ်န့ၣ် တၢ်ကီတၢ်ခဲဘၣ်ယၤဖးဒိၣ်လီၤ. တံၤသကိးသ့ၣ်တဖၣ်နာ်က့တတူၢ်လိာ်ယၤလၢၤဘၣ်, ခီဖျိလၢယတၢ်ကမၣ်သ့ၣ်တဖၣ်န့ၣ် အါလံအဃိန့ၣ် တၢ်ကီတၢ်ခဲဘၣ်ယၤလၢပှၤထံပှၤကီၢ်ဒိၣ်မးလီၤ. ဘၣ်ဒီးယဃ့ဘါထုကဖၣ်ဒီးကစၢ်ယွၤလီၤ. ကစၢ်ယွၤ အအံၤတဘျီဒီး ဝံသးစူၤသးအိၣ်မၤစၢၤယၤ တန့ၢ်ဘၣ်, လၢတက့ၤတန့ၢ်လၢၤဘၣ်. အနံၤဝဲန့ၣ် ယပာ်လီၤဒၣ်ယသးလီၤ. ယကလဲၤဆှၢဒီးတၢ်မၤလၢ အအံၤဒ်သိးပှၤတဲ လမ်းသရက်ကိုင်း လီၤ, လူဆိုးကိုင်းမ့ၢ်လီၤ. ဖဲန့ၣ်န့ၣ် ယနၢ်ဟူလၢတၢ်မၤလိၤ, ဒီးယလဲၤဆှၢဒီးတၢ်မၤ, ယလဲၤဆှၢဒီးတၢ်မၤဒီး တဲဝဲယၤ အစမ်းခန့် 1 လါ, အစမ်းခန့် 1 လါန့ၣ် သူနၤမ့ၢ်သ့ဒ် ပကကိးနၤလီၤ. ဘၣ်ဆၣ်ကိးနၤမ့ၢ်ဝံၤဒ်န့ၣ် တဘၣ်စ့ၢ်ကီးလၢနကဟးထီၣ်တၢ်မၤဒံး, နမ့ၢ်ဟးထီၣ်တၢ်မၤ နခိၣ်မ့ၢ်မးန့ၣ် ကျိသၣ်တဖျၢၣ်ဒီး ဟးထီၣ်တၢ်မၤသ့လီၤ တဲဝဲဒၣ်. တလိၣ်ဘၣ်အံၤတဲအီၤ, ဒ်လဲၣ်ဒ်လဲၣ်ကမၤလီၤ. တၢ်ဃုတၢ်မၤတပူၤမးတဘၣ်လၢၤဘၣ်န့ၣ် ဘၣ်ကီဘၣ်ခဲဖးဒိၣ်လံ. ဘၣ်ဆၣ်သနာ်က့ဒီး အစၢခါအံၤတသီ, ခံသီတသီ, အဝဲန့ၣ်ဟဲပာ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်လံအဒၢး, ဒီးခံသီတသီဟါခီလီၤန့ၣ် ယလဲၤတၢ်မၤဝံၤ ယဟဲက့ၤဝဲန့ၣ် ပှၤကဂီၤဃာ်ယၤ, ပှၤကဂီၤဃာ်ယဒၢးလံ, ပှၤကဖီၣ်ယၤလီၤ. ဒၢးအီၤန့ၣ် ယခးဂာ်သီသၢဖျၢၣ်, ပှၤကဖီၣ်ယၤလီၤခါဝဲဒ်န့ၣ် မူဒါခိၣ်န့ၣ်တဲယၤ, ဒ့ခွါဧၢ, ဒ်မူဒါအိၣ်အသိး ပအဲၣ်ဒိးကွၢ်နဒၢးဖိတဘျီမး, ဒီးပဟဲဒီးလံာ်ဒီးလဲၢ်လီၤ. ဘၣ်ဆၣ်ပှၤလၢအဟဲဆှၢလံာ်လဲၢ်တဂၤ တတုၤဒံးဘၣ်, တတီၤပှဲၤကတုၤလီၤ. အဃိန့ၣ် အိၣ်ခိးဘၣ်စၢၤဖဲအံၤဒီး အိးထီၣ်ဘၣ်စၢၤသီဒီး တဲဝဲဒၣ်ဒ်န့ၣ်, တဘျီညါဒီး ယမၤမနုၤမးတဘၣ်လၢၤဘၣ်. ကစၢ်ယွၤ, ယတဲကစၢ်ယွၤ, ကစၢ်ယွၤ အအံၤတဘျီဒုး အကတၢၢ်လီၤနီၤ ကစၢ်ယွၤ, အအံၤတဘျီအကတၢၢ်လီၤ. ဝံသးစူၤသးကညီၤယၤကစၢ်ယွၤ, ယကဟဲက့ၤလၢနအိၣ်လီၤ, ယကမၤနတၢ်မၤဒ်ယမၤသ့အသိး ယကမၤလီၤ. ကစၢ်ယွၤ အအံၤတဘျီဒုး အကတၢၢ်လီၤနီၤ, ယတဲဒၣ်ထဲန့ၣ်လီၤ. ယမၤတၢ်အဂၤမနုၤမးတဘၣ်လၢၤဘၣ်. ဖဲယတဲဒ်န့ၣ်ဒီး ယအိးထီၣ်သီတၢတဖျၢၣ်ဝံၤဒီး ယကအိးထီၣ်သီခံဖျၢၣ်တဖျၢၣ်အခါန့ၣ် လၢပှၤမူဒါခိၣ်အအိၣ်န့ၣ် အ phone ဟဲနုာ်လီၤတဖျၢၣ်, အဝဲတၢ်တဲအီၤလၢ အခဲအံၤနအိၣ်ဖဲလဲၣ်, အဝဲတဲဒၣ်သးဟဲလၢတၢ်ဂ့ၢ်ဒ်အံၤဒ်န့ၣ်, အဝဲတဲတၢ်ဂ့ၢ်ဝဲန့ၣ်န့ၣ် ပာ်တ့ၢ်ဃာ်ဘၣ်စၢၤမီကိာ်ဒီး တၢ်ဂ့ၢ်ပၢၢ်ထီၣ်တခါန့ၣ်ဒိၣ်န့ၣ် အဝဲန့ၣ်အဃိန့ၣ် ဟဲက့ၤကိးဂၤဒဲးဒီး အိ တဲတၢ်အံၤမ့တမ့ၢ်လၢကစၢ်ယွၤမၤစၢၤယၤန့ၣ် မတၤကမၤစၢၤယၤလဲၣ်. ဒီးဖဲန့ၣ်တဘျီဃီန့ၣ် ယဆဲးလီၤက့ၤ phone လၢ မ့ၢ်က guy အခိၣ်အအိၣ်, ဝံသးစူၤယၤလီၤ, ယမၤတကဲလၢၤဘၣ်တၢ်တခါဒီး ယမၤတမုာ်, အဃိန့ၣ်မး ယတဲနၤဝဲန့ၣ် အစၢခါန့ၣ်လီၤ, အဝဲတဲဒၣ် မ့ၢ် နမၤမနုၤသ့ဒီးပာ်တ့ၢ်ဒ်န့ၣ်, ပကဟဲကွၢ်က့ၤပတၢ်ဖိတၢ်လံၤ ပကစးဒၣ်ပဝဲန့ၣ်, စးထီၣ်ဖဲန့ၣ်ဝံၤဒီး ယဟးထီၣ်ဘၣ်န့ၣ် ယဃၣ်က့ၤသးဆူကစၢ်ယွၤအအိၣ် ကယီဘၣ်ကယီ, ဃၣ်က့ၤကသးဆူကစၢ်ယွၤအအိၣ်ဒီး တမ့ၢ်တၢ်အဘီၣ်ဘၣ်နီၤ, ဖးလံာ်စီဆှံ ဖးလံာ်စီဆှံ လၢတၢ်ဆိကမိၣ်လၢတၢ်ပီၢ်ယၢ်လီၤက့ၤသး, ပမါတဲယၤ, ကွၢ်လီၤနသးနီၤ, ယတဟံးတၢ်အိၣ်ဖှိၣ်သရၣ်ဘၣ်နီၤ, နဂိၢ်ကရၢ ယမ့ၢ်ဟံးပှၤဖးလံာ်စီဆှံ ယကဃုထၢဒၣ်ဝဲလီၤနီၤ, ဒီးဒ်လဲၣ်ဟီလဲၣ် တၢ်တခါဒီး တၢ်ကီတၢ်ခဲသ့ၣ်တဖၣ်နးဒိၣ်မးလီၤနီၤ, ဒီးတၢ်နးဖီခိၣ်တၢ်နးလီၤ. ကစၢ်ယွၤဒီးနမၤယၤဒ်လဲၣ်, ယဃၣ်က့ၤသးလၢနအိၣ်ဒီးယဘၣ်ကတိၤဧါ, ကစၢ်ယွၤကတိၤတၢ်ဒီးယၤ, နမၤမး နဝံသးစူၤအီၤမ့ၢ်တကဲ နမၤတသးခုကစီၣ်တန့ၢ်ဘၣ်, တဲဝဲဒၣ်. ဒ်န့ၣ်ဧါကစၢ်ယွၤ, တသးခုကစီၣ်တၢ်မၤကွီထဲယၤကစၢ်ယွၤ, ယမၤဘၣ်ကကဲဧါ, ဒီးအဝဲကတိၤတၢ်ဒီးယၤလီၤ, ယသ့ၣ်ညါလၢနမၤကဲအဃိ ယဃုထၢနၤ, အဃိန့ၣ် ဒီပုၢ်ဝဲၢ် တနံၤညါအံၤနီၤ ဖဲတၢ်ဒဲးဘး အဆံးဆံးဖိဒၣ်လဲာ် တနံၤညါယမၤတမုာ်လၢၤဘၣ်. ဘၣ်ဆၣ်ယတဘျီတဘျီန့ၣ် သးအိၣ်လၢယအဲၣ်ဒိးမၤ, ဘၣ်ဆၣ်ဖဲယသးအိၣ်ထီၣ်တဘျီဃီန့ၣ် လၢယနာ်အပူၤန့ၣ် တၢ်မနုၤသီၣ်ထီၣ်ဝဲလဲၣ်န့ၣ် အအံၤတဘျီအကတၢၢ်လီၤနီၤ. အဃိန့ၣ် ဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, သူၣ်ဘှၢ်သးဘှၢ်သ့ၣ်တဖၣ်မ့ၢ်ဂ့ၤ, ဒ်မုၢ်ကဝၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်အသိး, တၢ်လၢသ့ၣ်စၢ်ယဲၢ်အသးန့ၣ် ကမၣ်ထဲလဲၣ်, ကဘၣ်တိၢ်နီၣ်ဝဲဒၣ်တၢ်လၢအမၣ်န့ၢ်အီၤဘၣ်န့ၣ် ကလီၤကရဲဝဲဒၣ်, ကလီၤကစၢ်ကွံာ်ဝဲဒၣ်ခဲလၢာ်, ဒီးတဘျီဃီအသိအစီန့ၣ်ကကဲထီၣ်ဝဲဒၣ် တၢ်ကပီၤလီၤ. အဃိဒီးတနံၤညါအံၤ ပဒီပုၢ်ဝဲၢ်လၢတၢ်အိၣ်ဖှိၣ်အပူၤ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်, နအဲၣ်ဒိးလဲၤကနူၤကပၤ နလဲၤကကဲထဲလဲၣ်, လဲၤဟီ, အတံၤဟ့ၣ်ဂံၢ်ဟ့ၣ်ဘါသုလီၤ. တဘၣ်အၢလီၤလၢဟံၣ်အပူၤဒီး ဂ့ၤလၢတၢ်အချၢတဂ့ၤ, မ့ၢ်သးအၢန့ၣ် အၢတုၤလီၤ, ကစၢ်ယွၤကကိးက့ၤနၤ ကသူက့ၤနၤ သပှၢ်ကတၢၢ်. အဃိသတးဒီးတနံၤညါအံၤ မ့ၢ်ဝဲဒၣ်တၢ်အုၣ်သး ဒီးမ့ၢ်ဝဲဒၣ်တၢ်လဲၤခီဖျိလီၤ. ဒီးတုၤပက့ၤလၢကစၢ်ယွၤအခီၣ်ထံး, ဒီးအနံၣ် 10 အနံၣ် 20, အနံၣ် 10 တီၢ်ပူၤန့ၣ် တၢ်သိၣ်ဃီၣ်လီၤ. အနံၣ် 10 တီၢ်ပူၤန့ၣ် တၢ်သိၣ်ဃီၣ်လီၤ. တၢ်ဆိၣ်ဂ့ၤတဘၣ်ဒံးဘၣ်. အနံၣ် 10 ဝံၤအလီၢ်ခံဘၣ် ပကလၢာ်ဘၣ်က့ၤတၢ်ဆိၣ်ဂ့ၤနီၤ. အဃိန့ၣ် တဘၣ်ဆိကမိၣ်လၢပဟဲက့ၤလၢကစၢ်ယွၤအခီၣ်ထံးတဘျီဃီဒီးကစၢ်ယွၤ, ဘၣ်ဆၣ်တဂၤအံၤတဂၤဒ်ကမ့ၢ်တဒ်သိးဘၣ်မးနီၤ, ကမ့ၢ်လၢတဒ်သိးဘၣ်. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲတမံၤန့ၣ် ကစၢ်ယွၤန့ၣ် လၢပစူၢ်က့ၤနာ်က့ၤအီၤ ဒီးဃုထၢပှၤအနံၤန့ၣ် ဃုထၢဝဲဒၣ်လၢကသူပှၤလၢအဘီမုၢ်တၢ်သးခုကစီၣ်အဃိဒီး ပကျဲမ့ၢ်ကမၣ်န့ၣ် ကကိးက့ၤပှၤလီၤ. ပကျဲကကမၣ်ဒၣ်ဝဲဒ်လဲၣ် ကကိးက့ၤပှၤသပှၢ်ကတၢၢ်လီၤ. ကိးဝဲတန့ၢ်ကကိးဝဲတုၤအန့ၢ်လီၤ. ဘၣ်ဆၣ်ဒ်လဲၣ်မးကိးဝဲမ့ၢ်တန့ၢ်န့ၣ် ကတိၤဒိအဆၢဒိၣ် 29 အဆၢဖိ 1 ဝဲဒၣ် တကိးလၢၤဘၣ်ဒီး ကကိးက့ၤဒၣ်နသးသမူလီၤ. အဃိသတးဒီးကစၢ်ယွၤဒုးအိၣ်မူပှၤ ဒ်သိးပကမၤလၤကပီၤအီၤ, ပတဲလၢပကမၤလၤကပီၤဘၣ်ဆၣ်သနာ်က့ဒီး အဝဲအိၣ်ခိးဃာ်ပှၤလၢဖီတၢၣ်န့ၣ် လၢကမၤလၤကပီၤပှၤအဂီၢ်လီၤ. တနံၤညါအံၤပမူန့ၣ် ဒ်သိးပကမၤန့ၢ် တၢ်လၤကပီၤဖးဒိၣ်လၢဖီတၢၣ်ကစၢ်ယ့ၣ်ၡူးခရံာ်ကတဲာ်ကတီၤဃာ်အဂီၢ်အဃိသတးဒီး ပကျဲမ့ၢ်ကမၣ်န့ၣ် ကစၢ်ယွၤကကိးက့ၤပှၤလၢကျဲအဘၣ်လီၤ. လၢတိၢ်ဃီၣ်နၤဒီးကိးက့ၤနၤအပူၤန့ၣ် တဘၣ်ပာ်ကိၢ်နခိၣ်လၢၤတဂ့ၤ. နမ့ၢ်ပာ်ကိၢ်နခိၣ်န့ၣ် နကတုၤဆူတၢ်ဟးဂီၤသ့ဝဲညီကဒၣ်လီၤ. ထိၣ်ကစၢ်လီၤနသး, နမ့ၢ်ထိၣ်ကစၢ်လီၤနသးန့ၣ် တၢ်အမးန့ၣ် တနံၤညါအံၤကစၢ်လီၤဝဲလီၤ. အဃိသတးဒီး စံးဘျုးကီၢ်ပယီၤခိၣ်နၢ်သ့ၣ်တဖၣ်, တနံၤညါအံၤကီၢ်ပယီၤပူၤခရံာ်ဖိသ့ၣ်တဖၣ် အခိၣ်မးဒိၣ်မးအဃိဒီး ကစၢ်ယွၤကတဲာ်ကတီၤန့ၢ်အီၤလၢခိၣ်နၢ်လၢအမးန့ၢ်အီၤအဃိ, မုၢ်တနံၤ, တနံၤညါအံၤအါတက့ၢ် ပအဲၣ်ဒိးမၤတၢ်တသးခုကစီၣ်လၢတၢ်ဘါယွၤကၠိပူၤအဃိဒီး ကစၢ်ယွၤတပာ်စ့ၢ်ကီးပှၤလၢတၢ်ဘါယွၤကၠိပူၤလၢၤဘၣ်. ကၠိပူၤမၤတၢ်တသ့လၢၤဘၣ်, ဘၣ်ဟးက့ၤလၢကၠိအချၢသ့ၣ်တဖၣ်, အဝဲအံၤန့ၣ် မ့ၢ်ဝဲဒၣ် တၢ်သးခုကစီၣ်အတၢ်မၤကမူထီၣ်ဂဲၤထီၣ်အဂီၢ်, ပကမးထဲလဲၣ်, ပခိၣ်ကကိၢ်ထဲလဲၣ်, တလိၣ်ဘၣ်. ကစၢ်ယွၤကတဲာ်ကတီၤပှၤလၢအမးန့ၢ်ပှၤ, ကိၢ်န့ၢ်ပှၤ, ကတီၢ်သဘှံးပှၤဒီး ပကသဘှံးဒီး သ့ၣ်စၢ်ယ့ၣ်အသးကကဲထီၣ်က့ၤဝဲဒၣ် အသိထံအစီနီၢ်နီၢ်ဒီး ကကဲထီၣ်က့ၤတၢ်ကပီၤလၢကစၢ်ယွၤအဂီၢ်န့ၣ် မ့ၢ်တၢ်အုၣ်သးဒီးလဲၤခီဖျိတစဲးဖိလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤက့ၤယွၤပှၤဂီၢ်မုၢ်လၢအဒိကနၣ်တၢ်သ့ၣ်တဖၣ်, ဒီးကပီၢ်ယၢ်လီၤက့ၤအသးနီၢ်နီၢ်တက့ၢ်. တၢ်ဘျုးဒိၣ်မးလီၤ.